သးခုဒီးစံးဘျုးကစၢ်ဘျုးဖှိၣ်ဒိၣ်မး လၢကစၢ်ယွၤအသးတတူၢ်ဘၣ်ပှၤ ဒီးပတတုၤဆူတၢ်ဟးဂူာ်ဟးဂီၤဘၣ်နီၤ. ဒီးအဒိၣ်အါန့ၣ်နီၤ ပဆၢဂ့ၤဆၢဝါလိာ်ပသိးပသးလၢနီၤ ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒီးပစံးဘျုးဘၣ်က့ၤ ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဂီၤထၢၣ်သၢအတၢ်ဘူၣ်တၢ်ဘါ, ဒီးတနီၤနီၤလၢအဝဲသ့ၣ်တဖၣ်အဂီၢ်ဒုန့ၣ် ကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤ, ဒီးတနီၤနီၤကမ့ၢ်နံၤလၢအဂ့ၤသ့ၣ်တဖၣ်န့ၣ်လီၤ. ဒီးလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤန့ၣ်နီၤ ပဆၢဂ့ၤဆၢဝါလိာ်သကိးပသးလၢသးတဖျၢၣ်ဃီ, ဒီးစံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ်ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢပကမၤသကိးဘၣ်တၢ် လၢတဂီၤဘၣ်တဂီၤလၢတၢ်ဘူၣ်သကိးဘါသကိး ဒီးတၢ်ဟ့ၣ်ခီဟ့ၣ်နီၤလိာ်သကိးသး လၢကစၢ်ယွၤကလုၢ်ကထါ ဒ်သိးလၢပဝဲသ့ၣ်တဖၣ်နီၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. ဒီးဂီၤတကတီၢ်နၣ်ရံၣ်န့ၣ်နီၤ ဒ်မ့ၢ်က ပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးန့ၣ်နီၤ, တၢတတီၤန့ၣ် ဖျါဖဲလံာ်မးသဲအဆၢဒိၣ် 11 အဆၢဖိ 6, လံာ်မးသဲအဆၢဒိၣ် 11 အဆၢဖိ 6, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ်နီၤ ဘၣ်ဆိၣ်ဂ့ၤဝဲလီၤ. အဃိသတးဒီး သးအိၣ်ဒီး ပကမၤလိသကိး ပတၢ်ဂ့ၢ်မိၢ်ပှၢ်ဒုန့ၣ်နီၤ တဂီၤဆၢကတီၢ်နၣ်ရံၣ်န့ၣ်နီၤ ကမ့ၢ်ဝဲဒၣ် တၢ်သးဟးဂီၤတဂ့ၤနီၤ, သးဟးဂီၤတဂ့ၤနီၤ, ပတၢ်ဂ့ၢ်မိၢ်ပှၢ်န့ၣ် ကမ့ၢ်ဝဲဒၣ်သးဟးဂီၤတဂ့ၤနီၤ. ဒီးတဘျီန့ၣ်နီၤ ယကွၢ်ဘၣ်တၢ်ဂီၤမူဖိတခါ, ဒီးလၢတၢ်ဂီၤမူပူၤန့ၣ်နီၤ ဘၣ်ဃးဒီး အဝဲဒိဝဲဒၣ် ပကတဲလဲၣ် တၢ်ဂ့ၢ်လၢ ပှၤတဂၤလၢအဝဲတူၢ်ဘၣ်ခီၣ်ဘၣ်ဒၣ်သးအတၢ်ဆါဘၣ်နီၤ. အဃိသတးဒီးဖဲန့ၣ်န့ၣ်ဒီးနီၤ အစိန့ၣ်ပာ်ဖျါဝဲဒၣ်လၢ ကသံၣ်သရၣ် လၢအမ့ၢ်ဝဲဒၣ် စိတ်ပညာ တဂၤန့ၣ်နီၤ အဝဲသံကွၢ်ဝဲဒၣ် အကၠိဖိသ့ၣ်တဖၣ်ဘၣ်နီၤ, သံကွၢ်ဝဲဒၣ်ကၠိဖိသ့ၣ်တဖၣ်ဒီးနီၤ တၢ်လၢဒီး လူသားတွေအတွက်တဲ့ အန္တရာယ်အများဆုံးလက်နက်က ဘာလဲတဲ့နော်။ လူသားတွေအတွက် အန္တရာယ်အများဆုံးလက်နက်က ဘာလဲတဲ့ ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ သရၣ်တဂၤန့ၣ် အဝဲသံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဒီးဖဲန့ၣ်ဆၢကတီၢ်အပျဲၢ်အဘီၣ်အကျါန့ၣ်နီၤ တဂၤန့ၣ်နီၤ အဝဲဆၢထၢၣ်တဲဝဲဒၣ်လၢဒီး လူသားတွေအတွက် အန္တရာယ်အများဆုံးလက်နက်က နျူကလီးယားဗုံးလီၤတဲ့. တနီၤနီၤကဒီး အဝဲဆၢထၢၣ်တဲဝဲဒၣ်လၢအမ့ၢ်ဝဲဒၣ် အနုမြူဗုံးလီၤ. ဒီးမ့ၢ်စ့ၢ်ကီးလီၤ ပမ့ၢ်ကွၢ်လၢနီၢ်ခိဒု ပဝဲသ့ၣ်တဖၣ် တၢ်တခါအံၤန့ၣ် မ့ၢ်တၢ်တခါလၢကလီၤပျံၤလီၤဖုးလၢ ပဝဲပှၤကညီသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ်နီၤ ဖဲန့ၣ်န့ၣ်နီၤ အသရၣ်န့ၣ်နီၤ အဝဲဟ့ၣ်က့ၤဝဲဒၣ်တၢ်စံးဆၢန့ၣ်နီၤ အဝဲတဲဝဲဒၣ်လၢ တၢ်လၢပှၤကညီတဂၤအဂီၢ်န့ၣ်နီၤ တၢ်စုကဝဲၤလၢလီၤပျံၤလီၤဖုးန့ၣ် မ့ၢ်ဝဲဒၣ် the human mind လၢအမ့ၢ်ဝဲဒၣ်ပသးတခါအံၤန့ၣ်လီၤ. ဒီးဘၣ်မနုၤအဃိသတးလၢ ပသးတခါအံၤန့ၣ် ပတဲလၢအမ့ၢ်ဝဲဒၣ် ပဒုၣ်ပဒါလၢလီၤပျံၤလီၤဖုးတခါလဲၣ်, ပစုကဝဲၤလၢလီၤပျံၤလီၤဖုးတခါလဲၣ်န့ၣ်နီၤ ဘၣ်မနုၤအဃိသတးလဲၣ်န့ၣ်နီၤ တၢ်လၢပသးန့ၣ် မ့ၢ်ဒၣ်ပကစၢ်လီၤ. ဒီးခီဖျိလၢပတဲလၢပသးန့ၣ်မ့ၢ်ဒၣ်ပကစၢ်န့ၣ်နီၤ ပဝဲသ့ၣ်တဖၣ်တဘျီဘျီပသးန့ၣ်နီၤ မ့ၢ်ဆှၢပှၤလၢ ပကဘူၣ်ထီၣ်ဘါယွၤ အဒိတနၣ်ရံၣ် ဆိုရင် အန့ၣ်ပမၤကဲ. ဘၣ်ဆၣ်သနာ်က့ပသးတခါအံၤန့ၣ်နီၤ ပမ့ၢ်လဲၤမၢဘၣ်အီၤလၢပကမၤဒုန့ၣ် တဘျီတခီၣ်န့ၣ် လၢအမံးနံးဖိ 2 မံးနံးဖိဒၣ်မးန့ၣ် ပကဘၣ်မၤအီၤန့ၣ် ကကီခဲခဲဝဲဒၣ်န့ၣ်လီၤ. အဃိသတးဒီး ဘၣ်မနုၤအဃိသတးလၢ တၢ်တခါအံၤန့ၣ် ပထံၣ်ဘၣ်ဒ်န့ၣ်လဲၣ်န့ၣ်နီၤ မ့ၢ်လၢပသးန့ၣ် ပကစၢ်အဃိသတးဒီး ပသးန့ၣ် ပလဲၤပၢအီၤတန့ၢ်ဘၣ်. ပသးတခါအံၤမ့ၢ်ဆှၢပှၤန့ၣ် ပမၤအီၤအသိးန့ၣ်နီၤ ပလဲၤပၢအီၤတန့ၢ်ဘၣ်. အဃိသတးဒီး ပကထံၣ်ဘၣ်လၢ သရၣ်တဂၤန့ၣ်နီၤ အဝဲအဲၣ်ဒိးတဲဝဲဒၣ်လၢပဝဲပှၤကညီတဂၤအဂီၢ်နီၤ ပစုကဝဲၤလၢအလီၤပျံၤကတၢၢ်န့ၣ် မ့ၢ်ဒၣ်ပသးတခါန့ၣ်လီၤ. ဒီးမ့ၢ်စ့ၢ်ကီးလီၤ ပဝဲသ့ၣ်တဖၣ်တဘျီဘျီလၢပအိၣ်မူလၢဟီၣ်ခိၣ်ချၢန့ၣ် တဘျီခီၣ်န့ၣ်နီၤ ပသးတခါအံၤန့ၣ် မၤမုာ်ပှၤကအိၣ် ဒီးမၤဖှီၣ်ပှၤကအိၣ်လီၤ. ဒီးလၢတၢ်သးဟးဂီၤအဖီခိၣ်န့ၣ်နီၤ တဘျီဘျီပဝဲသ့ၣ်တဖၣ်န့ၣ် ဘၣ်မနုၤအဃိသတးလၢပသးတခါအံၤန့ၣ် ဟးဂီၤဝဲဒၣ်လဲၣ်. ဟဲကဲထီၣ်အသးလၢတဘျီတခီၣ်လၢပတၢ်လဲၤခီဖျိအဖီခိၣ်, ပတၢ်ကွၢ်ဆၢၣ်မဲာ်အဖီခိၣ်, ဒီးပတၢ်ကွၢ်ဆၢၣ်မဲာ်အဖီခိၣ်န့ၣ်နီၤ တဘျီဘျီလၢခီဖျိလၢပတၢ်မုၢ်လၢ်သ့ၣ်တဖၣ်န့ၣ်နီၤ ပတိာ်ပာ်အီၤအသိးန့ၣ် တလၢထီၣ်ပှဲၤထီၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပသးဟးဂီၤဝဲဒၣ်သ့. အဃိသတးဒီးနီၤ တၢ်သးဟးဂီၤတခါန့ၣ် မ့ၢ်ဝဲဒၣ်ဒုၣ်ဒါအအၢကတၢၢ်လၢပဝဲပှၤကညီသ့ၣ်တဖၣ်အဂီၢ်န့ၣ်လီၤ. ဒီးတကးဒံးဘၣ် တၢ်လၢတၢ်သးဟးဂီၤတခါန့ၣ် အဝဲမ့ၢ်ဟဲဝးနုာ်လီၤလၢပပူၤန့ၣ်နီၤ တုၤဒၣ်လဲာ်လၢ အဝဲန့ၣ်မၤ ပကတဲလဲၣ် မၤပတုာ်ဝဲဒၣ်ပခီၣ်ခါလၢပကခါထီၣ်အီၤဆူညါအဂီၢ်ဒၣ်လဲာ်န့ၣ် တဘျီတခီၣ်န့ၣ် ပဂံၢ်ပဘါသ့ၣ်တဖၣ်န့ၣ် တအိၣ်လၢၤဘၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ တၢ်သးဟးဂီၤတခါန့ၣ်နီၤ အဝဲဟဲခီဖျိသးလၢ ပဝဲသ့ၣ်တဖၣ်တဘျီတခီၣ်လၢပတၢ်တနာ်န့ၢ်လီၤပသးအဃိ ပတြီဆၢတၢ်အၢသ့ၣ်တဖၣ်တန့ၢ်အဃိသတးဒီး တၢ်သးဟးဂီၤတခါန့ၣ်နီၤ အဝဲဒုးအိၣ်ထီၣ်ဝဲဒၣ်က့ၤ ပဝဲပှၤကညီသ့ၣ်တဖၣ်လၢ တၢ်သူၣ်ဒိၣ်သးဖျိး တၢ်ဆိကမိၣ်အကလုာ်ကလုာ် ဒီးတုၤဒၣ်လဲာ်လၢတၢ်ဆူးတၢ်ဆါသ့ၣ်တဖၣ်ဒၣ်လဲာ်န့ၣ်လီၤ. အဃိသတးဒီးပကသ့ၣ်ညါလၢ တၢ်သးဟးဂီၤတခါအံၤန့ၣ်နီၤ လၢပတၢ်အိၣ်မူပူၤန့ၣ်နီၤ အဝဲတမ့ၢ်တၢ်လၢကမၤအါထီၣ်ဘၣ် ကမၤဒိၣ်ထီၣ်ထီထီၣ်ဘၣ်. မ့ၢ်တခီန့ၣ် အဝဲမၤစံးလီၤစှၤလီၤတၢ်ဒီး တုၤဒၣ်လဲာ်လၢဟ့ၣ်ပှၤ ပဝဲပှၤကညီလၢပတၢ်မနုၤလဲၣ် ပတၢ်သးကညီၤလီၤက့ၤပသးန့ၣ်လီၤ. အဃိသတးဒီး ယအဲၣ်ဒိးဟ့ၣ်တၢ်အဒိဖိတခါ တဘျီန့ၣ် သုးခိၣ်ဖးဒိၣ် သုးခိၣ်ဖးဒိၣ် Napoleon န့ၣ် အဝဲဟးဃုထံဝဲဒၣ် အသုးမုၢ်သံၣ်ဘိသ့ၣ်တဖၣ် ဖဲန့ၣ်တဖုဘၣ်တဖု, ဒီးဖဲန့ၣ်ဆၢကတီၢ်န့ၣ် အဝဲလဲၤထံၣ်ဝဲဒၣ်လၢ ဖိသၣ်သးစၢ်တဂၤ, ဒီးဖဲန့ၣ်ဆၢကတီၢ် သုးခိၣ်န့ၣ်သံကွၢ်ဝဲဒၣ် ဖိသၣ်ဧၢ, လၢသုးတခါအံၤအပူၤန့ၣ် နတၢ်နမူနဒါန့ၣ်မ့ၢ်တၢ်မနုၤလဲၣ်. ဘၣ်ဖဲန့ၣ်ဆၢကတီၢ်န့ၣ် ဖိသၣ်န့ၣ် အတၢ်တဲဆၢအီၤလၢ ယမူယဒါန့ၣ် မ့ၢ်တၢ်ပိာ်ကျိာ်လီၤ. သဘော တၢ်တီၢ် drum မ့ၢ်နီၤ. ဘၣ်ဖဲန့ၣ်ဆၢကတီၢ်န့ၣ် သုးခိၣ်န့ၣ် အဝဲတဲဝဲဒၣ် ကဲ မ့ၢ်စံးဒ်န့ၣ်န့ၣ် အခဲအံၤန့ၣ် လဲၤဟံးဃီၤန drum ဒီးဟဲစိာ်လၢယအိၣ်, ဒီးဖဲန့ၣ်ဆၢကတီၢ်န့ၣ် ဖိသၣ်သးစၢ်န့ၣ် အဝဲဒ်သုးအန့ဆၢၣ်အသိး အသနူအသိးန့ၣ် အဝဲမၤသးပ့ၤပ့ၤချ့ချ့ဖိဒီး အဝဲလဲၤဟံးဝဲဒၣ်. ကဲ ဝံၤဘီဒုန့ၣ် ဖဲန့ၣ်ဆၢကတီၢ်န့ၣ် သုးခိၣ်န့ၣ် တဲဝဲဒၣ် ကဲ အခဲအံၤန့ၣ် ယကဟ့ၣ်နၤတၢ်ကလုၢ်ဘၣ်နီၤ, ယကဟ့ၣ်နၤတၢ်ကလုၢ်လၢနကဘၣ်ဒိတကျိာ်ထီၣ်န drum တခါအံၤ ဒ်အမ့ၢ်ဝဲဒၣ် တၢ်အိၣ်ကတဲာ်ကတီၤသး, တၢ်အိၣ်ကတဲာ်ကတီၤသးအပနီၣ်န့ၣ်တက့ၢ်. ဖဲန့ၣ်ဆၢကတီၢ်န့ၣ် ဖိသၣ်သးစၢ်တဂၤန့ၣ် အဝဲဒိတကျိာ်ထီၣ်ဝဲဒၣ် အ drum ဒ်သိးတၢ်အိၣ်ကတဲာ်ကတီၤအသးအပနီၣ်န့ၣ်လီၤ. ဒီးဝံၤဘီဖဲန့ၣ်ဆၢကတီၢ်န့ၣ် သုးခိၣ်န့ၣ်တၢ်တဲအီၤလၢ ဂ့ၤမးလီၤ, နမၤအတၢ်န့ၣ်ဂ့ၤမးလီၤ. ဒီးဖဲအခဲအံၤန့ၣ် ယကဟ့ၣ်ဒီးကနၤတၢ်ကလုၢ်သီတခါလၢ နကဘၣ်ဒိတကျိာ်ထီၣ်န drum ဒ်ပှၤလဲၤဒုးတၢ်အသိးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဖိသၣ်သးစၢ်န့ၣ် ဒ်သုးခိၣ်တဲအီၤအသိးန့ၣ် အဝဲဒိတကျိာ်ထီၣ်ဝဲဒၣ်အ drum, ဒီးဖဲန့ၣ်ဆၢကတီၢ်န့ၣ် သုးခိၣ်န့ၣ် အတၢ်ဘၣ်သူၣ်ဘၣ်သးဘၣ်အီၤ, ဒီးဝံၤဘီဒုန့ၣ် သုးခိၣ်န့ၣ်တဲတဂၤအသီတဘျီ, အခဲအံၤန့ၣ် ယကတဲလၢ နကဘၣ်ဒိတကျိာ်ထီၣ်တဂၤ န drum ဒ်ပှၤလဲၤဒုးတၢ်ယၤတၢ်အသိးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဖိသၣ်န့ၣ် အဝဲဒိတကျိာ်မးအ drum ဒ်သိးပှၤလဲၤဒုးတၢ်ယၤတၢ်အသိး. အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်က့န့ၣ် ဒ်သိးအဝဲသ့ၣ်တဖၣ်ကလဲၤလၢတၢ်ဒုးပျီအသိးန့ၣ် အဝဲသ့ၣ်တဖၣ်န့ၣ် ဟံးဃာ်ဝဲဒၣ်အစုကဝဲၤ ဂၢၢ်ဂၢၢ်ကျၢၤကျၢၤ, ဒီးတကးဒံးဘၣ် ပကထံၣ်ဘၣ်လၢသုးခိၣ်န့ၣ် အဝဲ ပကတဲလဲၣ် စံးပတြၢၤဒၣ်ဖိသၣ်ဒီးအဝဲတဲဝဲဒၣ်လၢ နမၤတၢ်န့ၣ်ဂ့ၤဒိၣ်မးလီၤ. ဒီးဖဲန့ၣ်ဆၢကတီၢ်န့ၣ် ကဲဝံၤဘီဒုန့ၣ် သုးခိၣ်န့ၣ် တဲဝဲဒၣ်ဖိသၣ်လၢ အခဲအံၤဒုန့ၣ် ယကဟ့ၣ်နၤ တၢ်ကလုၢ်အကတၢၢ်တဘီလီၤ. ဒီးတၢ်ကလုၢ်အကတၢၢ်တဘီန့ၣ် အခဲအံၤန့ၣ် နကဘၣ်ဒိတကျိာ်န drum ဒ်သိးသုးမုၢ်သ့ၣ်တဖၣ်န့ၣ် ကဃၣ်ကဒါက့ၤအသးဘၣ်နီၤ, ကဃ့ၢ်ကွံာ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖိသၣ်န့ၣ် အဝဲပာ်လီၤဝဲဒၣ် အနီၣ်က့ဖိခံဘိလၢအကပၤဝံၤဒီး အဝဲဟ့ၣ်ဝဲဒၣ် တၢ်ယူးယီၣ်ဆူသုးခိၣ်အအိၣ်ဘီဒုန့ၣ် တဲဝဲဒၣ် သုးခိၣ်ဧၢ, အခဲအံၤန့ၣ် ဘၣ်ဃးဒီးတၢ်ဃၣ်ကွံာ်သး တၢ်အပနီၣ်တခါဒုန့ၣ် မ့ၢ်လၢယသုးမုၢ်သံၣ်ဘိသ့ၣ်တဖၣ်တသိၣ်လိယၤအဃိသတးဒီး ယတီၢ်တသ့ဘၣ်. အဃိသတးဒီးဝံသးစူၤယၤတက့ၢ်. ဘၣ်ဖဲန့ၣ်ဆၢကတီၢ်န့ၣ် ခီဖျိလၢ ဖိသၣ်သးစၢ်တဂၤန့ၣ် အဝဲအတၢ်စံးဆၢန့ၣ် သုးခိၣ်န့ၣ် အဝဲ ပကတဲလဲၣ် သူၣ်ခုသးခု ဒီးအဝဲ ဘၣ်သူၣ်ဘၣ်သးဝဲ ဒီးစံးပတြၢၤဝဲဒၣ်ဖိသၣ်န့ၣ်ဖးဒိၣ်န့ၣ်လီၤ. အဃိသတးဒီးဖဲန့ၣ် ပကန့ၢ်ဘၣ်တၢ်မၤလိလၢ ပဝဲသ့ၣ်တဖၣ်စ့ၢ်ကီး ပအိၣ်မူလၢဟီၣ်ခိၣ်ချၢန့ၣ် ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဟ့ၣ်ပှၤတၢ်ပျဲလၢ ပကဘၣ်သးဟးဂီၤဘၣ်. ခီဖျိလၢပတၢ်သးဟးဂီၤအဃိသတးဒီး ပတၢ်အိၣ်မူန့ၣ် ဒ်သိးပသုတဃၣ်ကဒါက့ၤသးတဂီၢ်န့ၣ် ကစၢ်ယွၤတဟ့ၣ်ပှၤတၢ်ပျဲဘၣ်န့ၣ်လီၤ. အဃိသတးဒီး ပဝဲပှၤကညီသ့ၣ်တဖၣ်န့ၣ် ပဘၣ်သ့ၣ်ညါလၢ ပမ့ၢ်တၢ်ဘၣ်တ့ လၢကစၢ်ယွၤတ့လီၤပာ်လီၤပှၤ, ဒီးမ့ၢ်တၢ်ဘၣ်တ့အထီကတၢၢ်, တကးဒံးဘၣ်ကစၢ်ယွၤတ့လီၤပာ်လီၤပှၤဒ်အက့ၢ်အဂီၤအဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးပတၢ်ပညိၣ် ပတၢ်မုၢ်လၢ်ဖီတၢၣ်, ဒီးတကးဒံးဘၣ်ကစၢ်ယွၤစ့ၢ်ကီး အဝဲတ့လီၤပာ်လီၤပှၤန့ၣ် အိၣ်ဒီးအတၢ်ပညိၣ်အဖီတၢၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢပျဲတၢ်သးဟးဂီၤလၢပတၢ်အိၣ်မူပူၤညီညီတဂ့ၤအဂီၢ်န့ၣ် မ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး, ဒီးတကးဒံးဘၣ် ပကထံၣ်ဘၣ်လၢပဒီပုၢ်ဝဲၢ်တနီၤန့ၣ် ခီဖျိလၢအဝဲသ့ၣ်တဖၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် အဝဲသ့ၣ်တဖၣ်တၢ်သးဟးဂီၤတခါန့ၣ် ဝးနုာ်လၢအပူၤညီအိၣ်အသိးန့ၣ် ပဒီပုၢ်ဝဲၢ်တနီၤနီၤဒုန့ၣ် ခီဖျိလၢအဝဲသ့ၣ်တဖၣ်န့ၣ် အိၣ်ဒီးအတၢ်မုၢ်လၢ်ကွၢ်စိ အတၢ်တိာ်အတၢ်ပညိၣ်အဃိသတးန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် တခီၣ်ဆူအသးဘၣ်, တပျဲတၢ်သးဟးဂီၤဝးနုာ်ညီညီဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲတုၤဒၣ်လဲာ်လၢ အတၢ်ပညိၣ်န့ၣ် ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢပှၤမံၤဟူသၣ်ဖျါဒ်မ့ၢ်ပှၤကဲဒိၣ်ကဲပှၢ်လၢအမ့ၢ်ဝဲဒၣ် billionaire သ့ၣ်တဖၣ်န့ၣ် ပကထံၣ်ဘၣ်လီၤ. အဝဲသ့ၣ်တဖၣ်န့ၣ် ပမ့ၢ်ဖးကွၢ်က့ၤအဝဲသ့ၣ်တဖၣ် အ history ဖိသ့ၣ်တဖၣ်န့ၣ် ပကထံၣ်ဘၣ်လၢ အတၢ်အိၣ်မူန့ၣ် ဘၣ်ဟဲထီၣ်ဝဲဒၣ်လၢ အခီၣ်ထံးလၢ အောက်ခြေ ဖိသ့ၣ်တဖၣ်လီၤ. တမ့ၢ်လၢအဝဲသ့ၣ်တဖၣ်န့ၣ် ဟဲအိၣ်ဖျဲၣ်ထီၣ်ဒီးကဲဒိၣ်ကဲသွါဘၣ်. အဝဲသ့ၣ်တဖၣ်န့ၣ် ကဘၣ်လဲၤခီဖျိဘၣ်တူၢ်ဘၣ်တၢ်သ့ၣ်တဖၣ်, ဒီးလၢအဝဲသ့ၣ်တဖၣ်အတၢ်ကီတၢ်ခဲအပူၤ တၢ်လဲၤခီဖျိအပူၤန့ၣ် အဝဲသ့ၣ်တဖၣ်ဟံးန့ၢ်က့ၤဝဲတၢ်မၤလိ, ဒ်သိးပကထံၣ်ဘၣ်အသိး billionaire ဒ်အမ့ၢ်ဝဲဒၣ် Bill Gates သ့ၣ်တဖၣ်မ့ၢ်ဂ့ၤ, Jack Ma သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ်အုၣ်အသး ပကထံၣ်ဘၣ်စ့ၢ်ကီးလီၤ. အဃိသတးဒီးအဝဲသ့ၣ်တဖၣ်န့ၣ် လၢအတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ် တဘျီဘၣ်တဘျီ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တသးဟးဂီၤဘၣ်, တပျဲတၢ်သးဟးဂီၤဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲတုၤဒၣ်လဲာ်လၢ အဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢ မုၢ်တနံၤန့ၣ်ကဲထီၣ်ဝဲဒၣ် ပှၤကဲဒိၣ်ကဲသွါ ပှၤမံၤဟူသၣ်ဖျါသ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးလၢ ဆၢကတီၢ်နၣ်ရံၣ်အံၤ မုၢ်မဆါတနံၤညါအံၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်, ပတၢ်လဲၤခီဖျိသ့ၣ်တဖၣ်န့ၣ်ကအိၣ်လီၤ. ဘၣ်ဆၣ်သနာ်က့ဒီး ပသုတမ့ၢ်ပှၤတဖၣ်လၢပျဲတၢ်သးဟးဂီၤတဂ့ၤ, ပကဃ့တၢ်လၢကစၢ်ယွၤအအိၣ်, ဒီးတကးဒံးဘၣ် ကစၢ်ယ့ၣ်ၡူးခရံာ်စံးဝဲဒၣ် ပှၤလၢအသးတဟးဂီၤဘၣ်လၢယပူၤ တဂၤဂၤန့ၣ် ဘၣ်ဆိၣ်ဂ့ၤဝဲဒၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ကစၢ်ယွၤတဘၣ်အသးလၢ ပကပျဲတၢ်သးဟးဂီၤလၢပပူၤဘၣ်. မ့ၢ်တခီန့ၣ် ပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးကစၢ်ယွၤကကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢအအိၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤန့ၣ် သးအိၣ်ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢပဒီပုၢ်ဝဲၢ် လၢတၢ်နီၤဖးဖိထဲခံဘီဖိန့ၣ်လီၤ. ဒီးတၢတဘီန့ၣ် သးဟးဂီၤလၢနတၢ်ကွၢ်ဆၢၣ်မဲာ်အဖီခိၣ်တဂ့ၤ, သးဟးဂီၤလၢနတၢ်ကွၢ်ဆၢၣ်မဲာ်အဖီခိၣ်တဂ့ၤ. ဒီးပမိၢ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် ပမ့ၢ်ကွၢ်က့ၤလၢအိၣ်ဘှံးနံၤ morning devotion န့ၣ် ပကထံၣ်ဘၣ်လၢ ပသရၣ်ဒိၣ်အဝဲနီၢ်စၢ်ဒၣ်ဝဲ ဟ့ၣ်ဝဲဒၣ်တၢ်ဆၢကတီၢ်လၢပဒီပုၢ်ဝဲၢ်သ့ၣ်တဖၣ်လၢ အဝဲသ့ၣ်တဖၣ်တနွံဘၣ်တနွံတဂၤဘၣ်တဂၤန့ၣ် အဝဲသ့ၣ်တဖၣ်ဒ်သိးလၢ ကအုၣ်ဘၣ်အသး လၢအဝဲသ့ၣ်တဖၣ် ဘၣ်မနုၤအဃိသတးလၢ သရၣ်န့ၣ် ဟ့ၣ်ဝဲတၢ်ဆၢကတီၢ်ဒ်န့ၣ်လဲၣ် ဒ်သိးလၢပဒီပုၢ်ဝဲၢ်သ့ၣ်တဖၣ်န့ၣ် ကမၤသကိးဘၣ်တၢ်ဒီးပမိၢ်တၢ်အိၣ်ဖှိၣ် ဒီးကမၤသကိးဘၣ်တၢ်ဒီး ယွၤအပှၤဂီၢ်မုၢ်သ့ၣ်တဖၣ် လၢခီဖျိအဝဲသ့ၣ်တဖၣ်အတၢ်အိၣ်မူတၢ်လဲၤခီဖျိအပူၤ တၢ်လၢကဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်န့ၣ် ဒ်သိးအဝဲသ့ၣ်တဖၣ်န့ၣ် ကဟ့ၣ်ခီဟ့ၣ်နီၤဘၣ်က့ၤဝဲ ဒီးလၢတၢ်ကွၢ်ဆၢၣ်မဲာ်ဖီခိၣ်န့ၣ် ပလၢၢ်ဘၣ်က့ၤဝဲကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒ်လဲၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အုၣ်ဘၣ်အသး ဒီးပဝဲသ့ၣ်တဖၣ်စ့ၢ်ကီး ပကနၣ်ဒီးကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါနီၢ်လၢပဂီၢ်န့ၣ်လီၤ. ဒီးအဃိသတးဒီးပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပတၢ်သးဟးဂီၤတခါအံၤ လၢတၢ်လဲၤခီဖျိကွၢ်ဆၢၣ်မဲာ်ဖီခိၣ်န့ၣ် ကအိၣ်ဝဲဒၣ်ကလုာ်ကလုာ်လီၤ. လၢဖိသၣ်ဖိသၣ်အန့ဆၢၣ်, လၢသးစၢ်သးစၢ်အန့ဆၢၣ်, လၢသးပှၢ်သးပှၢ်အန့ဆၢၣ်န့ၣ်လီၤ. ဒီးဘၣ်မနုၤအဃိသတးလၢပတဲန့ၣ်လဲၣ်န့ၣ် ခီဖျိလၢတၢ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်ဒုး ကမ့ၢ်ဝဲဒၣ် ကိးဒံနီၢ်ဂၤဒဲးလီၤ. ဒီးလၢအတၢ်လဲၤခီဖျိကွၢ်ဆၢၣ်မဲာ်ပူၤန့ၣ် ကလီၤဆီဒၣ်တၢ်က့ၤလီၤ. တနီၤနီၤဒုး တၢ်လဲၤခီဖျိကွၢ်ဆၢၣ်မဲာ်တၢ်တူၢ်ဘၣ်ခီၣ်ဘၣ်န့ၣ် ကအါ ဒီးတနီၤဒုးန့ၣ် ကစှၤ ကအိၣ်ဒၣ်ထဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးန့ၣ် ပလဲၤခီဖျိဘၣ်တၢ်ကွၢ်ဆၢၣ်မဲာ်အဃိသတးဒီး ပမ့ၢ်ကွၢ်က့ၤလၢ ပဟီၣ်ခိၣ်တဘ့ၣ်အံၤအဖီခိၣ် ပကထံၣ်ဘၣ်က့ၤလၢ ပဒီပုၢ်ဒီဝဲၢ်တနီၤန့ၣ် ခီဖျိလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်သတးဒီး အဝဲသ့ၣ်တဖၣ်န့ၣ် တုၤဒၣ်လဲာ်လၢ အသးတခါအံၤန့ၣ် ဟးဂီၤအဃိသတးဒီး အဝဲသ့ၣ်တဖၣ် ပကတဲလဲၣ် suicide လိာ်သးအါဒံညါ အဝဲသ့ၣ်တဖၣ် ခီဖျိလၢ pressure သ့ၣ်တဖၣ်န့ၣ် ဝးနုာ်အဃိသတးဒီး အဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢ မၤသံလိာ်သးသ့ၣ်တဖၣ်န့ၣ် အိၣ်ဝဲဒၣ်. အဃိသတးဒီး ပမ့ၢ်ကွၢ်က့ၤလၢလွံၢ်မိၤၡ့အဆၢဒိၣ် 21 ဖဲန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်နာ်က့န့ၣ် ဒ်န့ၣ်လီၤ. အဝဲသ့ၣ်တဖၣ် ပသ့ၣ်ညါတ့ၢ်လံ အဝဲသ့ၣ်တဖၣ်န့ၣ် အိၣ်လၢ အဲၤကူပတူး ဒီးဘၣ်စိာ်မၢကဲကုၢ်ဖဲန့ၣ် ဒီးတုၤမ့ၢ်လၢအဝဲသ့ၣ်တဖၣ် ကဘၣ်ထွါထီၣ်လၢကီၢ်အဲၤကူပတူး ဒီးကဘၣ်လဲၤဝဲဒၣ်ဆူကီၢ်တၢ်စံးပာ်အဂီၢ်န့ၣ် အဝဲသ့ၣ်တဖၣ် တမ့ၢ်လၢ အတၢ်လဲၤကျဲန့ၣ် တမ့ၢ်လၢကဘၣ်လဲၤဝဲဒၣ်ညီညီဖိဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်ဘၣ်လဲၤဝဲဒၣ်တဆီတဆီန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်သးဝံၣ်လီၤဒိ ဒီးတကးဒံးဘၣ်တဂၤဘၣ်တဂၤ တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ဖဲန့ၣ် ပကထံၣ်ဘၣ်က့ၤလၢ ယဲၢ်မိၤၡ့အဆၢဒိၣ် 31 အဆၢဖိ 8 ဖဲန့ၣ်န့ၣ် ကစၢ်ယွၤန့ၣ် အဝဲတဘၣ်အသးလၢ ပှၤအံၣ်စရ့လးဖိသ့ၣ်တဖၣ် သုတ တုၤဆူတၢ်ဟးဂူာ်ဟးဂီၤ ဒီးသုတမ့ၢ်ပှၤသ့ၣ်တဖၣ်လၢခီၣ်ဆူအသး သုတမ့ၢ်ပှၤသ့ၣ်တဖၣ်လၢ ပျဲတၢ်သးဟးဂီၤအဂီၢ်န့ၣ် ကစၢ်ယွၤန့ၣ် ပကထံၣ်ဘၣ်လၢအဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. အဃိသတးဒီး ပဘၣ်သ့ၣ်ညါလၢကစၢ်ယွၤန့ၣ် မ့ၢ်ပလၢၢ်ပလ့ ပတိာ်ပတၢ် ပတၢ်မုၢ်လၢ်န့ၣ်လီၤ. အဃိသတးဒီး ပဝဲလၢပမုၢ်လၢ်ကစၢ်ယွၤတဂၤဘၣ်တဂၤန့ၣ် ပကဒိးန့ၢ်ဘၣ်တၢ်ဂံၢ်တၢ်ဘါ လၢလၢပှဲၤပှဲၤလၢကစၢ်ယွၤအအိၣ်န့ၣ်လီၤ. ဒီးပမ့ၢ်ကွၢ်လၢလံာ်နဃ့မယၤအဆၢဒိၣ် 4 အဆၢဖိ 10 ဖဲန့ၣ်စ့ၢ်ကီး ပကထံၣ်ဘၣ်လၢ စီၤနဃ့မယၤ ဒီးအပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ဒီးတၢ်ကဆှါတၢ်ကီတၢ်ခဲ ဘၣ်ဆၣ်သနာ်က့အဝဲသ့ၣ်တဖၣ်န့ၣ် လၢအတၢ်ဖံးတၢ်မၤဖီခိၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဆူၣ်ထီၣ်က့ၤအသး ပာ်ဖှိၣ်ဒီးမၤသကိးတၢ်အဃိသတးဒီး ပကထံၣ်ဘၣ်လၢ ဝ့ၢ်ခိၣ်ဒူန့ၣ် အဝဲသ့ၣ်တဖၣ်ဘှီထီၣ်ဘၣ်ဝဲဒၣ် လၢ 52 သီအတီၢ်ပူၤဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ပကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလံာ်ထါစံးထီၣ်ပတြၢၤ 73 အဆၢဖိ 3 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤအၤဃးအထါ ဒီးစီၤအၤဃးအထါတဲဝဲဒၣ်လၢ ယသးက့ၢ်ပှၤပာ်ကဖိအသးဖဲယထံၣ်ပှၤတတီတလိၤအတၢ်ဃူတၢ်ဖိးလီၤ. ဒီးမုၢ်မဆါတနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်လၢဖဲပှၤတတီတလိၤသ့ၣ်တဖၣ် ဒိၣ်ထီၣ်လဲၢ်ထီၣ်ထီၣ်အဆၢကတီၢ်န့ၣ် ပဝဲသ့ၣ်တဖၣ်ပသူၣ် ဟးဂီၤသးဟးဂီၤလၢပတၢ်အိၣ်မူပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ ပမ့ၢ်ကစၢ်ယွၤအဖိအဃိသတးဒီး ပအိၣ်မူလၢဟီၣ်ခိၣ်အံၤန့ၣ် တမ့ၢ်လၢပကဘၣ်အိၣ်မူထဲမုၢ်မုၢ်ခုၣ်ခုၣ်ဘၣ်. ပကဘၣ်အဖှီၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤ လၢအမ့ၢ်ဝဲ ပကစၢ်ခရံာ်န့ၣ် မၤနၢၤဟီၣ်ခိၣ်အတၢ်သံအသိးန့ၣ် ပဝဲလၢဟီၣ်ခိၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်နာ်က့န့ၣ် ကစၢ်ခရံာ်ကမၤစၢၤပှၤ ဒီးကလဲၤတၢ်ဒီးပှၤန့ၣ် ပဝဲသ့ၣ်တဖၣ်န့ၣ် ထဲတမံၤန့ၣ် ပကဘၣ်နာ်ကစၢ်ယွၤလၢလၢပှဲၤပှဲၤ ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးခီဖျိလၢပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ် တၢ်သးဟးဂီၤခါအံၤန့ၣ် တအိၣ်လၢပပူၤဘၣ်, ဒီးတကးဒံးဘၣ် ပတလီၤဘှံးလီၤတီၤစ့ၢ်ကီးလၢပတၢ်အိၣ်မူပူၤဘၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်ကတိၤဒိအဆၢဒိၣ် 3 အဆၢဖိ 5 ဃုန့ၣ် သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤန့ၣ်တက့ၢ်. ဒ်န့ၣ်အသိးလံာ်ကတိၤဒိအဆၢဒိၣ် 16 အဆၢဖိ 3 န့ၣ်တဲဘၣ်ပှၤလၢ တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်. ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢ ပျဲတၢ်သးဟးဂီၤနုာ်လၢပပူၤ လၢပတၢ်ကွၢ်ဆၢၣ်မဲာ်ဖီခိၣ်တဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢမၤနၢၤကွံာ်တၢ်သးဟးဂီၤ ဒီးပကလဲၤတၢ်လၢကစၢ်ယွၤအဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. ဒီးတၢ်နီၤဖးဖိခံဘီတဘီဒီးအကတၢၢ်တဘီန့ၣ် သးဟးဂီၤလၢကစၢ်ယွၤအတၢ်မၤအပူၤတဂ့ၤ, သးဟးဂီၤလၢကစၢ်ယွၤအတၢ်မၤအပူၤတဂ့ၤ. ဒီးဘၣ်ဃးဒီးတၢ်တခါအံၤစ့ၢ်ကီး ပဝဲသ့ၣ်တဖၣ် ပကနၢ်ဟူတလီၢ်လီၢ်, ပသရၣ်သ့ၣ်တဖၣ် သရၣ်သမါသ့ၣ်တဖၣ် မ့ၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါအဝဲသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပဝဲ ပှၤဂီၢ်မုၢ်သ့ၣ်တဖၣ်လၢ ဘၣ်ဃးဒီးမးသဲအဆၢဒိၣ် 11 အဆၢဖိ 6 ဖဲန့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် အဝဲကတိၤသကိးတၢ်ဒီးအပျဲၢ်အဘီၣ်, ဒီးအဝဲ အတၢ်စံးတၢ်ကတိၤပူၤန့ၣ် အဝဲတဲဝဲဒၣ်လၢဘၣ်ဃးဒီး လၢတၢ်မၤတၢ်သးခုကစီၣ်ပူၤန့ၣ် အဝဲနီၢ်ကစၢ်ဒၣ်ဝဲဘၣ်လဲၤကွၢ်ခီဖျိကွၢ်ဆၢၣ်မဲာ်တၢ် အကလုာ်ကလုာ်အဃိသတးဒီး ကစၢ်ခရံာ်န့ၣ် အဝဲဟ့ၣ်သဆၣ်ထီၣ်က့ၤဝဲဒၣ် အပှၤ အပျဲၢ်အဘီၣ်သ့ၣ်တဖၣ်လၢဒ်သိး အသုတသးဟးဂီၤတဂ့ၤ, လၢကစၢ်ယွၤအတၢ်မၤပူၤန့ၣ် သုတသးဟးဂီၤတဂ့ၤ, ဒီးတကးဒံးဘၣ် လၢကစၢ်ယွၤအတၢ်မၤပူၤန့ၣ် မ့ၢ်တၢ်မၤလၢကီဝဲခဲဝဲတခါအဃိသတးဒီး ကစၢ်ခရံာ်န့ၣ် အဝဲဟ့ၣ်သဆၣ်ထီၣ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်အခံ လၢ အတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဒီးပမ့ၢ်ကွၢ်က့ၤ ပကထံၣ်ဘၣ်စ့ၢ်ကီး စီၤပီလူးအဝဲအတၢ်အိၣ်မူ ဖဲအဝဲအသးလဲလိာ်ဆၢကတီၢ်န့ၣ် အဝဲမၤက့ၤတၢ်သးခုကစီၣ် လၢလၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါ, ဒီးလၢအဝဲတၢ်မၤတၢ်သးခုကစီၣ်န့ၣ် ပကသ့ၣ်ညါလီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, တၢ်မၤအၢမၤနးသ့ၣ်တဖၣ်, တၢ်စံးအၢစံးသီသ့ၣ်တဖၣ်, ဒီးဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢပသရၣ်စီၤပီလူးန့ၣ် အဝဲတပျဲတၢ်သးဟးဂီၤလၢအတၢ်အိၣ်မူပူၤဘၣ်အမဲာ်ညါန့ၣ် အဝဲတဲဝဲဒၣ်လၢ ယဂီၢ်န့ၣ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ဒီးဖဲအဝဲအသးဘၣ်တံာ်တာ်ဆၢကတီၢ်န့ၣ် ဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢကစၢ်ယွၤအအိၣ်, ခီဖျိလၢလံာ်မၤတၢ်အဆၢဒိၣ် 23 အဆၢဖိ 11 ပူၤန့ၣ် ကစၢ်ခရံာ်စံးဘၣ်အီၤ, ပာ်နသးခူတလ့ၢ်တက့ၢ်. ဒ်နအုၣ်နသးလၢယရူၤၡလ့ၣ်အသိးန့ၣ် နကဘၣ်အုၣ်နသးလၢရိမ့ၤလီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ စီၤပီလူးအဝဲနီၢ်ကစၢ်လၢတၢ်မၤတၢ်သးခုကစီၣ်ပူၤန့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ယွၤတဘၣ်အသးလၢကဘၣ်သးဟးဂီၤညီညီဘၣ်. အဃိသတးဒီးပကထံၣ်ဘၣ်လၢ အဝဲအတၢ်အိၣ်မူန့ၣ် ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပဂီၢ်န့ၣ်လီၤ. ဒီးပမ့ၢ်ကွၢ်လၢလံာ် 1 စီၤပၤအဆၢဒိၣ် 19 ပူၤနာ်က့န့ၣ် ပကထံၣ်ဘၣ် ဝံအ့လံယၤအဂ့ၢ်, ဒီးပကထံၣ်ဘၣ်လၢစီၤအၤဃး, စီၤပၤအၤဃးအမါနီၢ်အံၣ်စဘ့လးန့ၣ် အဝဲမၤသံဝဲဒၣ်ဝံသ့ၣ်တဖၣ်အါမး, ဒီးဖဲန့ၣ်ဆၢကတီၢ်န့ၣ် ဝံအ့လံယၤန့ၣ် အဝဲနာ်က့န့ၣ် ဒ်မ့ၢ်ပှၤကညီန့ဆၢၣ်အသိးဒီး အဝဲနီၢ်ကစၢ်ဒၣ်ဝဲပျံၤတၢ်ဖုးတၢ်, တုၤဒၣ်လဲာ်လၢ အဝဲဘၣ်ဟးဃ့ၢ်အိၣ်ခူသူၣ်ဝဲဒၣ်လၢ ဒီးလၢလံာ်စီဆှံပူၤန့ၣ် ပာ်ဖျါဝဲဒၣ်လၢ အဝဲလဲၤဃ့ၢ်အိၣ်ခူသူၣ်ဝဲဒၣ်လၢ သ့ၣ်ရီသ့ၣ်အဖီလာ်ဒဲးနီၤ. အဝဲပကထံၣ်ဘၣ်လၢအဝဲခီဖျိလၢအဝဲနာ်က့ပျံၤတၢ်ဖုးတၢ်ဒီး အဘၣ်သ့ၣ်သ့ၣ်န့ၣ် အဝဲနာ်က့တုၤဒၣ်လဲာ်လၢကစၢ်ယွၤတၢ်ဖံးတၢ်မၤပူၤန့ၣ် ကသးဟးဂီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် တပျဲလၢဝံတဂၤအံၤန့ၣ် ကသးဟးဂီၤ, မ့ၢ်တခီန့ၣ် ကစၢ်ယွၤန့ၣ်တဲအီၤနီၤ, တၢ်လၢအဘၣ်ဃးဒီးနၤန့ၣ် မ့ၢ်တၢ်မနုၤလဲၣ်နီၤ. ဘၣ်ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အဝဲဃုထၢထီၣ်ဝဲဝံအ့လံယၤ ဒ်သိးလၢအသုတသးဟးဂီၤန့ၣ် ကစၢ်ယွၤလဲၤတၢ်ဒီးအီၤ, ဒီးအဃိသတးဒီးပဝဲသ့ၣ်တဖၣ် မုၢ်မဆါတနံၤညါအံၤ ပဝဲပမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး တမ့ၢ်ထဲလၢပမုၢ်ပခုၣ် ပအိၣ်မုာ်အိၣ်ပျီၣ်အဃိသတးဘၣ်, မ့ၢ်တခီန့ၣ် ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ကီတၢ်ခဲလီၤ. ဒ်န့ၣ်အသိးလၢပတၢ်ဖံးတၢ်မၤအပူၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢပဟံၣ်ဖိဃီဖိဒူၣ်ဖိထၢဖိအပူၤမ့ၢ်ဂ့ၤ, ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီး ပသုတမ့ၢ်ပှၤသ့ၣ်တဖၣ်လၢ ပသးဟးဂီၤညီညီတဂ့ၤနီၤ. ပမ့ၢ်ကွၢ်က့ၤသရၣ်ယူဒၤသးအနီၢ်ကစၢ်ဒၣ်ဝဲစ့ၢ်ကီး အဝဲနာ်က့န့ၣ် ပဟံးန့ၢ်အီၤတၢ်မၤလိသ့, ခီဖျိလၢအဝဲနီၢ်ကစၢ်တၢ်ဆိၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်နီၤ တမ့ၢ်လၢအဝဲအခုအလီၢ်ဘၣ်, မ့ၢ်တခီန့ၣ် အဝဲဟဲဆူကီၢ်ပယီၤဒီးအဝဲဟ့ၣ်လီၤအသး, ဒီးလၢအတၢ်ဟ့ၣ်လီၤသးပူၤန့ၣ် ပကထံၣ်ဘၣ်လၢ လၢနီၢ်ခိနီၢ်ခီန့ၣ် ပှၤလၢအအဲၣ်ဘၣ်အီၤသ့ၣ်တဖၣ်စ့ၢ်ကီး အတၢ်ပာ်တ့ၢ်ကွံာ်အီၤ, ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ဘၣ်တၢ်ဖီၣ်အီၤ, ဘၣ်တၢ်ထၢနုာ်အီၤလၢဃိာ်ပူၤ, အဃိသတးဒီးပကထံၣ်ဘၣ်လၢ သရၣ်ယူဒသးအဂီၢ်န့ၣ် တမ့ၢ်တၢ်လၢအညီဝဲဘၣ်, ဘၣ်ဆၣ်သနာ်က့ဒီး အဝဲ ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ, ဘၣ်မနုၤအဃိသတးလဲၣ်, အဝဲဒ်သိးကကဲထီၣ်ဝဲဒၣ် ဘူးချံလၢအဂ့ၤကတၢၢ် လၢကကဲထီၣ်ဒိဂ့ၤတဲာ်ဘၣ်က့ၤလၢ ပဝဲ ကီၢ်ပယီၤဖိလံၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢမုၢ်မဆါတနံၤညါအံၤ တုၤဒၣ်လဲာ်လၢ ပသရၣ်တဂၤအံၤန့ၣ် ဘၣ်တၢ်ပာ်လၤကပာ်ကပီၤအီၤ, ဒီးတၢ်မၤ အတၢ်သ့ၣ်နီၣ်ထီၣ်က့ၤအီၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီး ဒ် ပတၢ်ပီးတၢ်လီလၢမဲာ်ထူတခါန့ၣ်နီၤ, ဒ်သိးလၢ အဝဲကဂ့ၤထီၣ်ကဃံလၤထီၣ်အဂီၢ် ဒ်သိးပလိၣ်ဘၣ်အီၤန့ၣ်နီၤ, ပသးလီကီအသိးန့ၣ် အဝဲန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် မ့ၣ်အူအတၢ်ကူၣ်သ့ၣ်တဖၣ်. အဃိသတးဒီးပဝဲသ့ၣ်တဖၣ် ပတၢ်အိၣ်မူပူၤနာ်က့န့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်နာ်က့န့ၣ်ကအိၣ်လီၤ. လၢပတၢ်သးခုကစီၣ်တၢ်ဖံးတၢ်မၤပူၤမ့ၢ်ဂ့ၤ ဒီးလၢကစၢ်ယွၤတၢ်ဖံးတၢ်မၤပူၤန့ၣ် ပဝဲသ့ၣ်တဖၣ်န့ၣ် ပမၤလၢကျဲအါဘိ လၢပလီၢ်ပကျဲပသနၢၣ်ဒၣ်ဝဲ, တနီၤနီၤန့ၣ်လၢကျိၣ်လၢစ့, တနီၤနီၤလၢဂံၢ်လၢဘါ, တနီၤနီၤန့ၣ်လၢတၢ်ထုကဖၣ်. အဃိသတးဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် တဘျီခီၣ်န့ၣ် ပဝဲသ့ၣ်တဖၣ် ပတၢ်သးဟးဂီၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤတဘၣ်အသးလၢပကသးဟးဂီၤဘၣ်. ဒီးပှၤလၢအဟံးထီၣ်ထဲၣ်အဘိဒီး ကွၢ်တၢ်ဆူလီၢ်ခံန့ၣ် တကြၢးဒီးယၤဘၣ်. အဃိသတးဒီး ပဝဲသ့ၣ်တဖၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအတၢ်ဘၣ်သး, ဒီးတကးဒံးဘၣ် ပခဝ့ၡၢၣ် လံာ်သးဝံၣ်ဖိတယုၢ်လၢအဝဲဟ့ၣ်ဂံၢ်ဘါပှၤန့ၣ် ယ့ၣ်ၡူးဧၢ ဆူညါ မ်ပလဲၤဒီးနၤ, ပကျဲတမုာ်သနာ်က့ ပကပိာ်နခံသးခုစ့ၢ်, ဆှၢပှၤလၢနစု ဆူပကီၢ်အမုၢ်. အဃိသတးဒီး တၢ်တခါအံၤမ့ၢ်စ့ၢ်ကီး တၢ်သးဝံၣ်ဖိလၢဟ့ၣ်ဂံၢ်ဘါထီၣ်က့ၤပသး, ဒုးဆူၣ်ထီၣ်က့ၤဝဲပသး လၢပကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ယွၤအဂံၢ်ဘါန့ၣ်လီၤ. ဒီးတၢ်ကတိၤဒိအိၣ်ဝဲတခါလၢ ပှၤလၢအတခီၣ်ဆူအသးလၢအတၢ်အိၣ်မူပူၤန့ၣ် မုၢ်တနံၤအတၢ်မၤနၢၤန့ၣ် မ့ၢ်အတၢ်န့ၢ်သါန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ယွၤအဂံၢ်ဘါ, ဒီးလၢကစၢ်ယွၤတၢ်ဖံးတၢ်မၤပူၤန့ၣ် ပတၢ်သူၣ်ဟးဂီၤသးဟးဂီၤသ့ၣ်တဖၣ်မ့ၢ်အိၣ်ဘၣ်ဆၣ်သနာ်က့ဒီး ပသုတမ့ၢ်ပှၤသ့ၣ်တဖၣ်လၢပျဲတၢ်သးဟးဂီၤအိၣ်လၢပတၢ်အိၣ်မူပူၤညီညီတဂ့ၤ. ဒီးပဝဲပှၤကညီသ့ၣ်တဖၣ်န့ၣ် ပတၢ်အိၣ်မူ ပတၢ်မိၣ်န့ၢ်သးလီန့ၣ် ပဝဲသ့ၣ်တဖၣ်န့ၣ် ပဝဲကိးဒံနီၢ်ဂၤဒဲးန့ၣ် ပသးလီဒၣ်ကစၢ်ယွၤအတၢ်ဆိၣ်ဂ့ၤ လၢကစၢ်ယွၤကဆိၣ်ဂ့ၤပှၤန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤအဝဲအတၢ်အဲၣ်ဒိး လၢပဝဲပှၤကညီသ့ၣ်တဖၣ်စ့ၢ်ကီး ပကမၤအတၢ်လၢာ်ဂံၢ်လၢာ်ဘါ, ဒီးပသုတအိၣ်ဒီးတၢ်သးတဟးဂီၤဘၣ်န့ၣ်လီၤ. ဒီးပမ့ၢ်ကွၢ်လၢလံာ်ယိၤၡူ ဆၢဒိၣ် 24 အဆၢဖိ 15 ဖဲန့ၣ် ပကထံၣ်ဘၣ်လၢ စီၤယိၤၡူ အဝဲနီၢ်ကစၢ်ဒၣ်ဝဲ အတၢ်ကူကစွါပူၤန့ၣ် ပာ်ဖျါထီၣ်ဝဲဒၣ်လၢတၢ်သးဟးဂီၤလီၤ. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢ ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. ဒ်န့ၣ်အသိးပမ့ၢ်ကွၢ်လၢလံာ်မးသဲအဆၢဒိၣ် 26 အဆၢဖိ 42 ဖဲန့ၣ် ပကထံၣ်ဘၣ်လၢကစၢ်ခရံာ် အဝဲအတၢ်တူၢ်ဘၣ်ခီၣ်ဘၣ် တဘျီညါအံၤနာ်က့န့ၣ် အိၣ်ဒီးတၢ်ကူကစွါ, ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢ တမ့ၢ်ဖဲဒၣ်ယသးဘၣ်, မ့မ့ၢ်ကမ့ၢ်ပၢ်လၢအိၣ်လၢမူခိၣ်အသးန့ၣ်လီၤ. အဃိသတးဒီးတၢ်သ့ၣ်တဖၣ်န့ၣ် ပာ်ဖျါက့ၤဝဲဒၣ်လၢ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်သးဟးဂီၤလီၤ. ဘၣ်ဆၣ်သနာ်က့န့ၣ် မ့ၢ်ပှၤသ့ၣ်တဖၣ်လၢအဝဲသ့ၣ်တဖၣ်ပာ်ဆူၣ်ထီၣ်က့ၤအသးတၢ်ဂံၢ်တၢ်ဘါ လဲၤတၢ်လၢကစၢ်ယွၤအဂံၢ်ဘါအဃိသတးန့ၣ် အဝဲသ့ၣ်တဖၣ်အိၣ်မူကဲထီၣ်က့ၤ ဒိဂ့ၤတဲာ်ဘၣ် လၢပတၢ်အိၣ်မူခါဆူညါအပူၤစ့ၢ်ကီးန့ၣ်လီၤ. အဃိသတးဒီးတၢ်သးဟးဂီၤတခါန့ၣ် ပမ့ၢ်ကွၢ်က့ၤန့ၣ် မ့ၢ်တၢ် မ့ၢ်ဒုၣ်ဒါအအၢကတၢၢ် လၢပဝဲပှၤကညီသ့ၣ်တဖၣ် လၢပတၢ်အိၣ်မူခါဆူညါပတၢ်လဲၤကျဲပူၤန့ၣ် ကဲထီၣ်တၢ်တံာ်တာ်တခါန့ၣ်လီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ ပျဲတၢ်သးဟးဂီၤတခါအံၤ အိၣ်မူလၢပပူၤတဂ့ၤ. မ့ၢ်တခီန့ၣ် ပဝဲသ့ၣ်တဖၣ် ပကအိၣ်မူက့ၤတၢ်အိၣ်မူလၢအသီ, ဒီးပတၢ်အိၣ်မူလၢအလီၢ်လံၤန့ၣ် ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် ပတၢ်တိာ်တၢ်ပညိၣ်လၢအတလၢတပှဲၤသ့ၣ်တဖၣ်နာ်က့န့ၣ် ပသုတမ့ၢ်ပှၤသ့ၣ်တဖၣ်လၢ ဟံးဃာ်စှီၤဃာ်အီၤလၢပတၢ်အိၣ်မူခါဆူညါတဂ့ၤ. မ့ၢ်တခီန့ၣ် ပကပာ်တ့ၢ်ကွံာ်အီၤ, ပမ့ၢ်ကွၢ် ဆီဒံၣ်တဖျၢၣ်လၢအလီၤတဲာ်သ့ၣ်တဖၣ်န့ၣ် ဒ်သိးကက့ၤဂ့ၤထီၣ်အဂီၢ်န့ၣ် ပမၤက့ၤအီၤတသ့အသိးန့ၣ်လီၤ. ပတၢ်အိၣ်မူနာ်က့န့ၣ် တၢ်လၢအတဂ့ၤသ့ၣ်တဖၣ်န့ၣ် ပသုတဟံးဃာ်စှီၤဃာ်အီၤတဂ့ၤ. မ့ၢ်တခီန့ၣ် ပကပာ်တ့ၢ်ကွံာ်အီၤ, ဒီးပကအိၣ်မူက့ၤတၢ်အိၣ်မူလၢအသီ, ဒီးပကလဲၤတၢ်က့ၤလၢပတၢ်အိၣ်မူခါဆူညါ ဒ်သိးပကတုၤလၢပတၢ်တိာ်တၢ်ပညိၣ် ပတၢ်မုၢ်လၢ်အဖီတၢၢ်န့ၣ်လီၤ. ပမ့ၢ်ကွၢ်လၢလံာ် 1 မိၤၡ့, sorry, 1 ၡမူၤအ့လး အဆၢဒိၣ် 16 အဆၢဖိ 1 ဖဲန့ၣ်န့ၣ် ပကထံၣ်ဘၣ်လၢ မၤပှဲၤနသိဖါအနၢၣ်ဒီးသိနၢမူ ဒီးလဲၤတၢ်တက့ၢ်. အဃိသတးဒီး ကစၢ်ယွၤ အဲၣ်ဒိးမၢပဝဲဖိလံၤတဖၣ်လၢ ပကဘၣ်လဲၤတၢ်လၢခါဆူညါ, ဒီးပကထံၣ်ဘၣ်လၢစီၤၡမူၤအ့လးနီၢ်ကစၢ်ဒၣ်ဝဲ အဝဲသးဟးဂီၤဝဲဒၣ်လၢ အတၢ်ဃုထၢကမၣ်ထီၣ်ဘၣ်က့ၤဝဲဒၣ် စီၤစီလူးလၢစီၤပၤအလီၢ်လီၤ. အဃိသတးဒီး ဘၣ်ဆၣ်သနာ်က့ ဖဲန့ၣ်ပကထံၣ်ဘၣ်လၢ ကစၢ်ယွၤန့ၣ် တအဲၣ်ဒိးလၢဝံတဂၤအံၤန့ၣ် ကသးဟးဂီၤဘၣ်. မ့ၢ်တခီန့ၣ် ကစၢ်ယွၤန့ၣ် အဲၣ်ဒိးမၢဝဲဒၣ် ဝံတဂၤအံၤ ဒ်သိးကမၤဂ့ၤထီၣ်က့ၤဝဲဒၣ် တၢ်လၢအသီ အဃိသတးဒီး ဝံၡမူၤအ့လးန့ၣ် ဘၣ်ဃုထၢက့ၤဝဲဒၣ် စီၤဒၤဝံးလၢကကဲထီၣ်ဝဲဒၣ်စီၤပၤအဂီၢ်န့ၣ်လီၤ. အဃိသတးဒီး ပဝဲလၢ ပဘါပကစၢ်ယွၤတဂၤအံၤန့ၣ် မ့ၢ်ကစၢ်ယွၤလၢ မူဝဲလီၤစိၤလီၤထီ အိၣ်ဝဲဒၣ်အစိၤစိၤဃၣ်ဃၣ်အဃိသတးဒီး ပဝဲလၢအနာ် ပနာ်ကစၢ်ယွၤသ့ၣ်တဖၣ်, ပဝဲလၢပမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်အဂီၢ်, ဒီးပဝဲလၢပသးတဟးဂီၤလၢကစၢ်ယွၤသ့ၣ်တဖၣ်အဂီၢ်န့ၣ် မ့ၢ်ကစၢ်လၢ အိၣ်ဝဲဒၣ်လီၤစိၤလီၤထီန့ၣ်လီၤ. မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢနာ်ကစၢ်ခရံာ်, ဒ်ကစၢ်ခရံာ်စံးဝဲအသိး, ပှၤလၢအသးတဟးဂီၤဘၣ်လၢ ယပူၤတဂၤဘၣ်န့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ယွၤအဂံၢ်ဘါ, ဒီးဒ်ပတၢ်ဂ့ၤမိၢ်ပှၢ်ဖိစံးဘၣ်ပှၤလၢသးဟးဂီၤတဂ့ၤအသိးန့ၣ်, လၢပတၢ်ကွၢ်ဆၢၣ်မဲာ်အဖီခိၣ်မ့ၢ်ဂ့ၤ, လၢပတၢ်ဖံးတၢ်မၤလၢ ကစၢ်ယွၤအတၢ်မၤတၢ်သးခုကစီၣ်ပူၤမ့ၢ်ဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢ ပျဲတၢ်သးဟးဂီၤတဂ့ၤ, မ့ၢ်တခီပကလဲၤလၢ ကစၢ်ယွၤဂံၢ်ဘါဒီးပကဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.